ဟါလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ယစံးဘျုးဘၣ်ကစၢ်ယွၤအဒိၣ်အအါ, ကစၢ်ယွၤမၤတၢ်ဒိၣ်လၢယဂီၢ်ဒီးယသးခုလၢအဃိန့ၣ်လီၤ. တဟါညါအံၤ ဒ်အမ့ၢ်ဝဲဒၣ်နွံဖီအဖီတၢ်ဘူၣ်တၢ်ဘါအသိးဒီး, ယနီၢ်ကစၢ်ဒၣ်ယဲ ယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် ခီဖျိလၢပသရၣ်မုၣ် ဟ့ၣ်ယၤတၢ်ဆၢကတီၢ်လီၤ. တၢ်ဆၢကတီၢ်ဒုး ပှၤတဲဆၢအလၢလါအ့ဖြ့ၣ်အကတၢၢ်မးက တဲ တလါမ့ၤအပူၤန့ၣ်ဒီး ယကဘၣ်ဟံးတၢ်ရဲၣ်တၢ်ကျဲၤ တၢ်ကစီၣ်, ယကဘၣ်ဟ့ၣ်တၢ်ကစီၣ်တဘျီဒီး တတဲဝဲလီၤတံၢ်လီၤဆဲးဘၣ်ဆၣ်သနာ်က့ဒီး ယအိၣ်မံသူၣ်မံသးဒ်န့ၣ်ဒီး ယတသ့ၣ်နီၣ်ယသးစ့ၢ်ကီးဘၣ်. ဘၣ်ဆၣ်တဂီၤညါအံၤန့ၣ် ယဖိမုၣ်တဂၤဆဲးလီၤဖိလၢယအိၣ်တဲဒၣ်မိၢ်ဒီး တဟါညါအံၤန့ၣ် လၢနွံဖးဖီတၢ်ဘူၣ်တၢ်ဘါန့ၣ် သးထံၣ်လိာ်သရၣ်မုၣ်တဂၤတဲဝဲဒၣ်လၢ ယဘၣ်ဟ့ၣ်တၢ်ကစီၣ်ဒီး ဒီးဖဲန့ၣ်ဒီး မ့ၢ်ယသ့ၣ်ညါဘၣ်ဆၣ်သနာ်က့ဒီး ယတၢ်ကတဲာ်ကတီၤဒုးစှၤတစဲးမ့ၢ်နီၤ. အဃိသတးဒီး မ့ၢ်စှၤသနာ်က့ဒီး ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ်န့ၣ်နီၤ အလီၢ်အိၣ်ဒၣ်လၢ ဒ်တၢ်လၢ်လၢအိၣ်ဒီးပှၤအသိးန့ၣ်ဒီး ပဘၣ်မၤသကိး ပဘၣ်ကျဲးစၢးသကိးန့ၣ်လီၤ. ဒီးယစံးဘျုးဘၣ်ကစၢ်ယွၤအဒိၣ်အါလီၤဆီဒၣ်တနံၤညါအံၤလီၤ. မ့ၢ်တၢ်သးခုလၢယဂီၢ် ယတဲမုၢ်ဆါက့ၤတဲပှၤန့ၣ်သရၣ်မုၣ်တဂၤ ယဖိဒိၣ်မုၣ်ယတဲအီၤ တဂီၤတဟါညါဒ်ယဘၣ်ဟဲဟ့ၣ်တၢ်ကစီၣ် ယကဘၣ်ဟ့ၣ်ဂီၤတၢ်မနုၤလဲၣ် ဘၣ်မနုၤအဃိသတးလဲၣ်န့ၣ် ယအိၣ်ကတဲာ်ကတီၤသးစှၤမ့ၢ်နီၤ. တၢ်တကစီၣ်တခါလၢပကဘၣ်ဟ့ၣ်ခီဟ့ၣ်နီၤန့ၣ် ပဘၣ်ကတဲာ်ကတီၤသးလီၤတံၢ်လီၤဆဲး ပကဘၣ်ပာ်စီဆှံအီၤ ဒီးကဲထီၣ်တၢ်ဂံၢ်တၢ်ဘါလၢပှၤဒိကနၣ်တၢ်ဖိအဂီၢ်န့ၣ် ပဝဲကိးဂၤဒဲးပသ့ၣ်ညါလီၤ. ဒီး သရၣ်မုၣ်ဂၤတဲယၤဒ် တလိၣ်လၢနကတဲာ်ကတီၤနသးကီးဘၣ်, တဟါညါအံၤန့ၣ် လီၤဆီဒၣ်ကစၢ်ယွၤမၤတၢ်ဒိၣ်လၢနဂီၢ်လၢကျဲဒ်လဲၣ်န့ၣ် တဂီၤညါအံၤ တနံၤညါအံၤန့ၣ် နဒိးန့ၢ်ဘၣ်တၢ်သးခု ခီဖျိလၢအမ့ၢ် ကစၢ်ယွၤမၤနၤလၢတၢ်ဂ့ၤဒီး နဒိးန့ၢ်ဘၣ်ကဒီးနလံၤခွါဖိအသီတဂၤ, အဃိသတးဒီးဟဲအုၣ်နသးလၢတဟါညါအံၤန့ၣ် ဘၣ်လီၤ တလိၣ်နတဲတၢ်နီတမံၤဘၣ်, အတဲနတဲတၢ်န့ၣ်ဘၣ်လီၤ. ကစၢ်ယွၤမၤတၢ်ဒိၣ်လၢပဝဲဒၣ်ယဖိအဖိအဂီၢ်စ့ၢ်ကီး ခီဖျိလၢပ ဖိမုၣ်နီၤ ပဒဲးမုၣ် လၢတၢ်အိၣ်ဖျဲၣ်နီၤ တၢ်ဆံဆၣ်ဖိတဘျီညါအံၤန့ၣ် ယမ့ၢ်ဆိကမိၣ်က့ၤဒီး မ့ၢ်စ့ၢ်ကီးကစၢ်ယွၤအတၢ်အဲၣ်အီၤ ကစၢ်ယွၤမၤတၢ်လီၤလိၢ်လီၤလး ဒီးအဝဲဆံဆၣ်ဘၣ်ဝဲဂ့ၤဂ့ၤဘၣ်ဘၣ် တဘၣ်ကွဲးဘၣ်ကါဝဲဘၣ်. မ့ၢ်အဂ့ၢ်ဒ်လဲၣ်န့ၣ် အဝဲ ပထံၣ်လၢအဝဲအိၣ်ထီၣ်ဒၢထီၣ်မး ပကွၢ်လၢနီၢ်ခိက့ၢ်ဂီၤဒီးဘီၣ်ဒီးအဖိတဖျၢၣ်ဒိၣ်ဒိၣ်ဒိၣ်နီၤ, တဘျီတဘျီန့ၣ် ယကွၢ် ယတဲယဒဲးမုၣ်တဂၤဒုးမ့ၢ် ကဘၣ်အိၣ်ဖျဲၣ်ကဘၣ်ကွဲးဝဲလီၤအသးနီၤ တၢ်တခဲအံၤဒုးနီၤ မ့ၢ်တၢ်လီၤဘၣ်ယိၣ်ဘၣ်ဘီတခါလီၤ. ယကွၢ်လၢတၢ်ဘူၣ်တၢ်တီၤယသးဒ်န့ၣ်မး ဘၣ်ဆၣ်နာ်က့န့ၣ် ကစၢ်ယွၤဒုးကတဲာ်ကတီၤတၢ်အဂ့ၤကတၢၢ်လၢအဝဲအဂီၢ်လီၤ. အဝဲသ့ၣ်တဖၣ် ဒ်တၢ်သ့ၣ်ဆၢဖးကတီၢ်အသိးဒီးတတုၤဒၣ်လဲာ်ဘၣ်. ဘၣ်ဆၣ်နာ်က့န့ၣ် တနၤညါအံၤ အဝဲအဖိဆါထီၣ်မနၤက့လၢ 11 နၣ်ရံၣ် ဒီးအိၣ်ဖျဲၣ်ဝဲဒၣ်အဆံဆၣ်ဝဲဒၣ်လၢမုၢ်ဂီၤကမ့ၢ် 6 နၣ်ရံၣ် 7 နၣ်ရံၣ်အဆၢကတီၢ်ဖဲန့ၣ်အဃိသတးဒီး မ့ၢ်တၢ်သးခုဒီးမ့ၢ်တၢ်စံးဘျုးက့ၤကစၢ်ယွၤ ဒီးမ့ၢ်တၢ်စံးဘျုးစ့ၢ်ကီးပသရၣ်သမါလၢဆီၣ်ထွဲအီၤလၢတၢ်ထုကဖၣ် သ့ၣ်နီၣ်ဝဲလၢတၢ်ထုကဖၣ်အဃိသတးဒီးတၢ်ခဲလၢာ်ဘၣ်လၢ်ဘၣ်စး အဃိသတးဒီးပစံးဘျုးကစၢ်ယွၤလၢမုၢ်တဟါညါအံၤစ့ၢ်ကီးန့ၣ်လီၤ. တဟါညါအံၤ ယနီၢ်ကစၢ်ဒၣ်ယဲ ယဘၣ်ဟ့ၣ်တၢ်ကစီၣ် ဒီးယဃုထၢလံာ်စီဆှံခံဒဲဒ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအသိးန့ၣ်လီၤ. ယကွၢ်လီၤက့ၤလၢဆူတၢ်ဖီလာ်န့ၣ်နီၤ, ယထံၣ်သရၣ်ဒိၣ်သမါထီသ့ၣ်တဖၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် လံာ်စီဆှံလၢဘၣ်တၢ်ဖးဖျါထီၣ်န့ၣ် အဝဲသ့ၣ်ကနၣ်ဝဲတဘျီဃီန့ၣ် အဝဲသ့ၣ်နီၤဖးပဲာ်ဖးဝဲဘၣ်ကိးဂၤဒဲးလီၤ. အဃိသတးဒီး မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်ပသးလၢမုၢ်တဟါညါအံၤန့ၣ်လီၤ. ယနီၢ်ကစၢ်ဒၣ်ယဲ ဘၣ်ဃးလၢကစၢ်ယွၤကလုၢ်ကထါတၢ်ကစီၣ်န့ၣ်မး စးထီၣ်လၢ ပှၤမ့ၢ်မၢယၤန့ၣ် ဘၣ်မနုၤလဲၣ်န့ၣ် တၢ်ဂၤန့ၣ်ယမၤမုာ်နီၤ, ဒ်သိးတၢ်ထုကဖၣ်သ့ၣ်မ့ၢ်ဂ့ၤ တၢ်သူၣ်အုးသးဆၢဒ်ယသးခုကတၢၢ်လီၤ. အဃိသတးန့ၣ် မ့မ့ၢ်လၢတၢ်ကစီၣ်တခါန့ၣ် ယမ့ၢ်ဘၣ်ဟ့ၣ်ခီဟ့ၣ်နီၤန့ၣ် မၤသးသိး တၢ်ထုဃၢယၤအိၣ်တစဲးတစဲး ယတဲတၢ်ဟီတသ့တဘၣ်နီၤ. အဃိသတးဒီး မ့ၢ်တၢ်ဂံၢ်စၢ်ဘါစၢ်အိၣ်ဒီးယၤတခါ, ဘၣ်ဆၣ်နာ်က့ဒီး ဘျီတဟါညါအံၤန့ၣ် ယပာ်သူၣ်ပာ်သးမး မ့ၢ်ဂ့ၢ်ဒ်လဲၣ်န့ၣ် ဆီတံသီ မုၢ်သၢနံၤတၢ်ဘါဒ်န့ၣ် စးထီၣ်ယတဟဲဘၣ်နီတဘျီဘၣ်. တဘျီတခီၣ်ယဆိကမိၣ် ပှၤသရၣ်မုၣ်တကျါဒီး တမၢအီၣ်ယၤနီတဘျီလဲၣ်နီၤ. မၢကွၢ်ယၤတဘျီတဘျီဒီး ယကဟဲဟ့ၣ်ဂီၤတၢ်ကစီၣ်တဘျီတဘျီ. ဘၣ်ဆၣ်နာ်က့န့ၣ် တဘျီညါအံၤန့ၣ် ပသ့ၣ်ညါလၢ ကစၢ်သးစီဆှံထိးဘၣ်သရၣ်မုၣ်သ့ၣ်တဖၣ်အသး လၢကဟ့ၣ်ယၤတၢ်ခွဲးတၢ်ယာ်လၢမုၢ်တဟါညါအံၤအဃိသတးဒီး ယသးခုစံးဘျုးက့ၤအီၤဒိၣ်မးန့ၣ်လီၤ. တဟါညါအံၤဒ်လံာ်စီဆှံလၢပသရၣ်မုၣ်ဖးဖျါထီၣ်မ့ၢ်ကဒီး ပနၢ်ဟူဘၣ်တ့ၢ်လံ. ဒီးတၢ်ဂ့ၢ်မိၢ်ပှၢ်လၢယပာ်လီၤအီၤအမိၢ်ပှၢ်ခိၣ်သ့ၣ်န့ၣ်မ့ၢ်ဒၣ် ပကကွၢ်ဆၢၣ်မဲာ်ခါဆူညါဒ်လဲၣ်, ပကကွၢ်ဆၢၣ်မဲာ်ခါဆူညါဒ်လဲၣ်. လံာ်စီဆှံ ရိမ့ၤ ဆၢဒိၣ် 8 37 ဒ်ပသရၣ်မုၣ်ဖးမ့ၢ်ကန့ၣ် မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤန့ၣ် ပမ့ၢ်ပှၤမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိန့ၣ်လီၤ. အဃိသတးဒီး တၢ်ကတိၤလၢညါတစဲးန့ၣ် ယအဲၣ်ဒိးတဲဝဲဒၣ်ဒ်န့ၣ်လီၤ. ပထံၣ်ဘၣ်ဒီးပသ့ၣ်ညါဘၣ်ပဝဲလီၤ. ခဲအံၤဆၢကတီၢ်န့ၣ် ပှၤအစဲအံၤဖိသ့ၣ်တဖၣ်န့ၣ် အဝဲဒၣ် ကူၣ်မၤကဲထီၣ်ဝဲဒၣ်တၢ်ကလုာ်ကလုာ်လၢ အမၤဖှံထီၣ်ဝဲဒၣ်ပှၤကညီအတၢ်ဖံးတၢ်မၤသနာ်က့န့ၣ် တမၤစှၤလီၤဝဲဒၣ်ပှၤကညီအတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်ဘၣ်န့ၣ် ပသ့ၣ်ညါပှဲၤလီၤ. ဘၣ်ထွဲဒီးတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ဘၣ်တၢ်ယၢၤထီၣ်အိၣ်ဝဲဒၣ်အါတီၤ အါဘျီလၢလံာ်စီဆှံအပူၤစ့ၢ်ကီးန့ၣ်လီၤ. လၢလံာ်စီဆှံအပူၤ ပထံၣ်ဘၣ်လၢစီၤယိၤဘးစံးဝဲဒၣ် ဖျါဝဲဒၣ်ဖဲလံာ်ယိၤဘးအဆၢဒိၣ် 14 အဆၢဖိ 3 န့ၣ် စံးဝဲဒၣ် ပှၤကညီလၢအအိၣ်ဖျဲၣ်လၢပိာ်မုၣ်န့ၣ် အိၣ်စှၤနံၤစှၤသီဒီးပှဲၤဒီးတၢ်ကိၢ်တၢ်ဂီၤန့ၣ်လီၤ. ပှၤကညီလၢအအိၣ်ဖျဲၣ်လၢပိာ်မုၣ်န့ၣ် အိၣ်ဝဲစှၤနံၤစှၤသီဒီးပှဲၤဒီးတၢ်ကိၢ်တၢ်ဂီၤန့ၣ်လီၤ. အဝဲမ့ၢ်လံာ်စီ လံာ်ယိၤဘးအဆၢဒိၣ် 14 အဆၢဖိ 3, ယဖးဒၣ်တဒ့ဖိဒီးပနီၤဖးပဲာ်ဖးပဝဲဘၣ်န့ၣ်လီၤ. ယတတဲအါစ့ၢ်ကီးဘၣ်. ဒီးလံာ်စီဆှံအဂၤတတီၤစံးဝဲဒၣ်လီၤ. လံာ်စီၤပီလူးအတၢ်အိၣ်မူအသိးန့ၣ် ပသ့ၣ်ညါပဝဲလီၤ. ပဘၣ်တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်, တဟါမၢ်ဘၣ်. ကစၢ်ယ့ၣ်ၡူးခရံာ်စ့ၢ်ကီးစံးဝဲဒၣ် လၢဟီၣ်ခိၣ်အံၤန့ၣ် သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီး ပာ်သုသးခူတလ့ၢ်တက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 33 န့ၣ်လီၤ. ဒီးပသ့ၣ်ညါစ့ၢ်လီၤ ပအိၣ်မူတ့ၢ်လၢဟီၣ်ခိၣ်အံၤန့ၣ် ပဘၣ်သ့ၣ်ညါပဝဲလီၤ. ခဲမုၢ်ဆ့ၣ်မ့ၢ်ဂ့ၤ, နံၤလၢအကဟဲမ့ၢ်ဂ့ၤ, လါလၢအကဟဲမ့ၢ်ဂ့ၤ, နံၣ်လၢအကဟဲမ့ၢ်ဂ့ၤန့ၣ် တၢ်ကမၤအသးဒီးပှၤဒ်လဲၣ်, တၢ်အိၣ်အသးသ့ၣ်တဖၣ်န့ၣ် ကအိၣ်ဝဲဒ်လဲၣ်န့ၣ် ပတသ့ၣ်ညါဘၣ်. တၢ်အၢတၢ်သီကအါထီၣ်ဧါ, တၢ်ဂ့ၤတၢ်ဝါသ့ၣ်တဖၣ်န့ၣ် ကအါထီၣ်ဧါန့ၣ်, တၢ်ဆီတလဲသ့ၣ်တဖၣ် ကအိၣ်ထီၣ်ဧါန့ၣ် ပတထံၣ်သ့ၣ်ညါဝဲစ့ၢ်ကီးဘၣ်. အဃိသတးဒီး ဒ်ပမ့ၢ်ဟီၣ်ခိၣ်ဖိသ့ၣ်တဖၣ်အသိးန့ၣ် ပအိၣ်မူပတပူၤဖျဲးဒီးတၢ်ကီတၢ်ခဲဘၣ်ဘၣ်နီၤ. အါဘျီ ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ဟဲခီဖျိထီၣ်သးလၢပသးသမူအတၢ်လဲၤခီဖျိလၢအပူၤန့ၣ်လီၤ. အဃိသတးဒီး မ့ၢ်ပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်ဒ်လဲၣ်နီၤ. အဃိသတးဒီး ပကမၤလိသကိးတၢ်နီၤဖးဖိထဲခံဘီန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ် ပကကွၢ်ဆၢၣ်မဲာ်ဃုာ်ဒီးတၢ်နာ်နီၢ်နီၢ်န့ၣ်လီၤ. ပကဘၣ်ကွၢ်ဆၢၣ်မဲာ်ဃုာ်ဒီးတၢ်နာ်န့ၣ်လီၤ. လံာ်စီဆှံဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 1 စံးဝဲဒၣ်, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. မုၢ်မဆါတနံၤအံၤ ဟီၣ်ခိၣ်အံၤန့ၣ် ပှဲၤဒီးတၢ်ကီတၢ်ခဲ တၢ်ဆီၣ်ဘံၣ်ဆီၣ်ဘၢ တၢ်မၤအၢမၤနးသ့ၣ်တဖၣ်, တၢ်သးဝံၤလီၤဒိသ့ၣ်တဖၣ်လီၤ. အဝဲအံၤ တၢ်အံၤန့ၣ် ဟဲခီဖျိအသးလၢပဝဲဒၣ်ပှၤကညီကဒဲကဒဲမ့ၢ်ဂ့ၤ, န့ဆၢၣ်အတၢ်ကွၢ်ဆၢၣ်မဲာ်အဃိမ့ၢ်ဂ့ၤ, ပှၤအါဂၤန့ၣ်ကဘၣ်တူၢ်ဘၣ်ဝဲန့ၣ်လီၤ. တၢ်ဒိအိၣ်ဝဲဒၣ်တခါစ့ၢ်ကီးန့ၣ်လီၤ. ပှၤဃိာ် ပှၤပိာ်ဃဲၣ် အိၣ်ဝဲဒၣ်တဂၤန့ၣ်လီၤ. ပှၤပိာ်ဃဲၣ်ဖိအိၣ်ဝဲဒၣ်တဂၤဒီး အဝဲန့ၣ် အဝဲမ့ၢ်လၢအတၢ်အိၣ်မူပူၤန့ၣ် အဝဲန့ၣ်မၤအီၣ်လီၤနီၢ်ခိသးသမူလၢတၢ်ပိာ်ဃဲၣ်ပိာ်ကွါသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်ပိာ်ဃဲၣ်ကွါ ပိာ်ဃဲၣ် ဒီးဘၣ်မၤအီၣ်ဒၣ်ဒ်လၢဘၣ်ဃးဒီးတၢ်ပိာ်ဃဲၣ်န့ၣ်လီၤ. အဝဲန့ၣ်တဘျီန့ၣ် အဝဲဒၣ်ထံၣ်လိာ်အသးဒီးတၢ်ဖိသရၣ်တဂၤ, အဝဲထံၣ်လိာ်ဝဲဒၣ်တၢ်ဖိသရၣ်ဖဲန့ၣ်ဒီး တၢ်ဖိသရၣ်ဟဲဆူအအိၣ်ဒီးတၢ်စံၣ်တဲၤတဲလီၤတၢ်မ့ၢ်နီၤ, အတၢ်တဲအီၤလၢကစၢ်ယွၤအကလုၢ်ကထါ, ဒီးအဝဲန့ၣ်မၤသးဒ်သိး အသးန့ၣ် တၢ်ထိးဘၣ်အသးမ့ၢ်နီၤ, ကစၢ်ကလုၢ်ကထါခီဖျိလၢအနၢ်ဟူဝဲလၢတၢ်ဖိသရၣ်တဂၤအအိၣ်န့ၣ်ဒီး ခီဖျိအဝဲန့ၣ်အသးလဲလိာ်က့ၤ, ဒီးအဝဲဒၣ်တဘျီဃီန့ၣ် တဲဝဲဒၣ်အဝဲစူၢ်က့ၤနာ်က့ၤကစၢ်ခရံာ် လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. ဒီးတုၤမ့ၢ်အကဲထီၣ်ဝဲဒၣ်ပှၤခရံာ်ဖိဝံၤအလီၢ်ခံန့ၣ်ဒီး တဲဝဲဒၣ်ဒီး ဘၣ်မၤအီၣ်ဒၣ်တၢ်လၢဖှီၣ်ဖှီၣ်ယာ်ယာ် ဒီးကဘၣ်မၤအီၣ်ဒၣ်တၢ် ဒ်န့ၣ်တနံၤဂီၢ်တနံၤဂီၢ်လီၤ. တကဲဒိၣ်တကဲပှၤ တကဲဒိၣ်ကဲပှၢ်စ့ၢ်ကီးဘၣ်ဒီး ဘၣ်မုာ်တနံၤန့ၣ်ဒီး တဲဝဲဒၣ်ထံၣ်လိာ်အသးဒီးအသကိးတဂၤလၢတထံၣ်ဘၣ်အီၤဖးယံာ်လံ. အသကိးလၢအတရ့လိာ်အသးတဂၤန့ၣ် တထံၣ်ဘၣ်ဖးယံာ်ဒီး အဝဲဒၣ်ထံၣ်လိာ်အသးဖဲန့ၣ်အဆၢကတီၢ်န့ၣ်ဒီး အသကိးတဂၤန့ၣ် ထံၣ်ဝဲအသကိးတဘျီဃီ ပှၤပိာ်ဃဲၣ်တဂၤန့ၣ်မ့ၢ် ထံၣ်ဝဲတဘျီဃီဘၣ် တဲဝဲဒၣ် နံၤဘၣ်ဖးလဲဝဲဒၣ်ဒီး တဲဝဲဒ်လဲၣ်န့ၣ် တဲဝဲဒၣ် တံၤသကိးနီၤ, လၢညါနတမ့ၢ်ပှၤခရံာ်ဖိအခါန့ၣ် နမၤတၢ်ဖံးတၢ် နဖံးတၢ်မၤတၢ်လၢအကီအခဲအလီၤဘှံးလီၤတီၤဒိၣ်မး, ဘၣ်ခဲအံၤစ့ၢ်ကီးန့ၣ် နကဲထီၣ်ပှၤခရံာ်ဖိသနာ်က့န့ၣ် နမၤတၢ်န့ၣ် မ့ၢ်ဒၣ်တၢ်ဒ်လီၢ်လီၢ်လီၤမးလဲၣ်, နဘၣ်မၤအီၤလီၤဒ်ထီဘိတဘိယူၢ်ဃီလီၤမးလဲၣ်, တၢ်လီၤဆီတအိၣ်မးမးလဲၣ် တဲဝဲဒၣ်. အဝဲသကိးတဂၤန့ၣ်တဲအီၤဒ်န့ၣ်နီၤ, ဒီးတဲဝဲဒၣ် ကစၢ်ခရံာ်လၢအမၤစၢၤနၤတဂၤန့ၣ် မၤစၢၤနၤတသ့ဘၣ်နီၤ. ပှၤအသကိးတဂၤတဲဝဲဒ်န့ၣ်ဒီး မ့မ့ၢ်လၢပှၤပိာ်ဃဲၣ်တဂၤန့ၣ် တဲဝဲဒၣ်ဒ်အံၤ, တဲဆၢဝဲဒၣ်သကိးဒ်အံၤလီၤ. ဒီပုၢ်ဝဲၢ်ဧၢနီၤ, ခဲအံၤဒုး ယမ့ၢ်ဒၣ်ပှၤပိာ်ဃဲၣ်ပိာ်ကွါတဂၤလီၤနီၤ. ယတၢ်လုၢ်အီၣ်နီၢ်ခိသးသမူန့ၣ် မ့ၢ်ဒၣ်ယတၢ်ပိာ်ဃဲၣ်ပိာ်ကွါလီၤ. အဃိသတးဒီး တၢ်လၢဃဲၣ်တဘ့ၣ်န့ၣ် ဒ်သိးကကဲထီၣ်အဂီၢ်, ဒ်သိးနကျီကန့ၢ်ကသ့အဂီၢ်န့ၣ် နဘၣ်မၤဒ်လဲၣ်န့ၣ် နဘၣ်ဃိအီၤလၢမ့ၣ်အူမ့ၢ်နီၤ. ဃဲၣ်တဘ့ၣ်န့ၣ် နဘၣ်ဃိအီၤလၢမ့ၣ်အူဝံၤဒီး မ့ၣ်အူအီၣ်အီၣ်ပသ့ဝဲဒီးတုၤလၢအဂီၤကဖးလါ, ဂီၤဝံၤမးဒီးနဘၣ်စံၣ်အီၤလၢထံ, နဘၣ်စံၣ်အီၤလၢထံဝံၤမးဒီးနဘၣ်တီၢ်အီၤ, နဘၣ်တီၢ်တီၢ်တီၢ်ပသ့အီၤမးဒီး နမၤတခါဘၣ်တခါဒီး နကျိာ်ကဲထီၣ်ဃဲၤတဘ့ၣ် ဒီးနသူအီၤသ့ဝဲဒၣ်န့ၣ်လီၤ. အဃိသတးဒီး အဝဲတဲဆၢဝဲဒၣ်အသကိးဒ်အံၤန့ၣ်လီၤ. အဃိန့ၣ် ပဝဲဒၣ်ပှၤခရံာ်ဖိအတၢ်အိၣ်မူန့ၣ် ဒ်အံၤလီၤ. တဲဝဲဒၣ် ပှၤကွၢ် ဘၣ်ကွၢ်တၢ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လ့ပစီလီၤ. အဘၣ်တၢ်ဃိအီၤလၢမ့ၣ်အူနီၤ, ပဝဲလၢဘၣ်တၢ်ဃိအီၤလၢမ့ၣ်အူ, ဘၣ်တၢ်ဒိအီၤတီၢ်အီၤန့ၣ်လီၤ. လိၣ်ဒၣ်လၢပတၢ်နာ်ကဂၢၢ်ကကျၢၤလၢ အဝဲအဖီခိၣ်န့ၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, ဒ်ပမ့ၢ်ခရံာ်ဖိသ့ၣ်တဖၣ် ဒ်သိးပကကြၢးပာ်လီၤပတၢ်နာ်နီၢ်နီၢ်လၢယွၤအစုပူၤလၢာ်လၢာ်ဆ့ဆ့လီၤ. ခါဆူညါအတၢ်အိၣ်မူန့ၣ် ယွၤသ့ၣ်ညါဝဲခဲလၢာ်ခဲဆ့လီၤ. ခါဆူညါအတၢ်အိၣ်မူကဟဲဘၣ်ပှၤဒ်လဲၣ်ဒ်လဲၣ်န့ၣ် ကစၢ်ယွၤထံၣ်စိကွၢ်ဖျါတၢ်လၢပဂီၢ်ခဲလၢာ်ခဲဆ့လီၤ. တၢ်အိၣ်သးသ့ၣ်တဖၣ်ကဟဲအိၣ်ဖျါထီၣ်ဝဲဒ်လဲၣ်ဒ်လဲၣ်အဂ့ၢ်န့ၣ် ယွၤကစၢ်လၢပဘါတဂၤအံၤန့ၣ် ဟးဂီၤဝဲလီၤပှီၢ်ဝဲတန့ၢ်နီတဘျီဘၣ်. ပကမၤနၢၤတိဖျိအီၤလၢပတၢ်နာ်ဒီးဒိးသန့ၤထီၣ်သးလၢအီၤ ကဘၣ်တီန့ၢ်ဝဲဒၣ်လၢပသးကံၢ်ပူၤန့ၣ်လီၤ. လံာ်စီဆှံ ထါစံးထီၣ်ပတြၢၤ 37 အဆၢဖိ 3, 4 စံးဝဲဒၣ်, သတံၢ်သန့ၤနသးလၢယွၤဒီးမၤဂ့ၤတၢ်တက့ၢ်. အိၣ်နဲဆိနဲလၢထံဂုၤကီၢ်ဂၤအပူၤဒီး အံးက့ၤကွၢ်က့ၤတၢ်မ့ၢ်တၢ်တီတက့ၢ်. မုၢ်လၢ်တၢ်စ့ၢ်ကီးလၢယွၤအပူၤတက့ၢ်. ဒီးကဟ့ၣ်လီၤနၤတၢ်လၢနသးအတၢ်ဃ့တဖၣ်န့ၣ်လီၤ. တၢ်ဂ့ၢ်ခံဘီတဘီမ့ၢ်ဝဲဒၣ် ပကကွၢ်ဆၢၣ်မဲာ်တၢ်ဟ့ၣ်လီၤသးနီၢ်နီၢ်လၢအစုပူၤ, ပကကွၢ်ဆၢၣ်မဲာ်လၢတၢ်ဟ့ၣ်လီၤသးနီၢ်နီၢ်လၢအစုပူၤ. လံာ်စီဆှံ လံာ်ထါစံးထီၣ်ပတြၢၤ 37 အဆၢဖိ 15 စံးဝဲ, တလ့ၣ်နမၤနကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. လံာ်စီဆှံတဆၢန့ၣ်တဲဝဲဒၣ်ဒ်လဲၣ်န့ၣ် စံးဝဲဒၣ်, တလ့ၣ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. အဝဲဒၣ်ဖးရှဲရှဲဖိလၢပှဲၤလၢအနၢ်ဟူ လံာ်စီဆှံတဒ့စ့ၢ်ကီးန့ၣ်လီၤ. တဘျီစ့ၢ်ကီးန့ၣ်ဒီး တဲဝဲဒၣ်ပှၤထီၣ်ကစၢၢ်ဝဲဒၣ်တဂၤ အမံၤဟူသၣ်ဖျါလၢအဝဲထီၣ်ကစၢၢ် ထီၣ်ကစၢၢ်သ့ဒီးထီၣ်ကစၢၢ်န့ၣ် အဒိဝဲဒၣ်လၢအကမံၤဟူသၣ်ဖျါလၢသးဝဲန့ၣ် သးထီၣ်ကစၢၢ်ကဲ သးကထီၣ်ကစၢၢ်န့ၣ် ကစၢၢ်ထီထဲလဲၣ်ထဲလဲၣ်န့ၣ်ဒီး သးထီၣ်န့ၣ် သးကထီၣ်ဒီး သးထီၣ်န့ၣ်လီၤဒီး ဒီးဖဲန့ၣ်အဆၢကတီၢ်န့ၣ်ဒီး အဝဲပာ်လီၤအသးလၢ ကထီၣ်ကစၢၢ်လီၤ. ကစၢၢ်ဖးထီထဲလဲၣ်ထဲလဲၣ်န့ၣ် သးကဘၣ်ထီၣ်ကစၢၢ်တုၤလၢ အဒီခိၣ်, ကစၢၢ်ဒီခိၣ်ဒ်သိးသးကတုၤလၢတၢ်မၤနၢၤအဖီခိၣ်န့ၣ်လီၤ. တၢ်မၤနၢၤအဖီခိၣ်န့ၣ်လီၤ. ဒီးတၢ်တဲဝဲဒၣ် တုၤလၢတချုးလၢအထီၣ်ဒုးကစၢၢ်န့ၣ်ဒီး အဝဲန့ၣ် အိၣ်ကတဲာ်ကတီၤဝဲအသးလၢတၢ်ထီၣ်ကစၢၢ်အဂီၢ်လၢတၢ်ပီးတၢ်လီသ့ၣ်တဖၣ် ဒီးတၢ်စုကဝဲၤလၢကဘၣ်ထီၣ်ကစၢၢ်အဂီၢ်န့ၣ်လီၤ. အဝဲကတဲာ်ကတီၤတၢ်ဝံၤဒီး အဝဲဒၣ်ဂီၤခီန့ၣ် တဲဝဲဒၣ်ကဘၣ်လဲၤထီၣ်ကစၢၢ်တပၢၢ်ထီဖးထီတံၢ် အဘၣ်ဝဲဒၣ်န့ၣ် ကထီၣ်ကစၢၢ်လီၤ. ဒီးဘၣ်န့ၣ် အဝဲန့ၣ် အဝဲကတဲာ်ကတီၤသးဝံၤခဲလၢာ်ခဲဆ့ဘီ ထီၣ်ဝဲဒၣ်ကစၢၢ်လီၤ. အဝဲကဘၣ်ထီၣ်ကစၢၢ်ဒ်သိးပှၤကသ့ၣ်ညါအီၤ တၢ်တဂၤန့ၣ် ထီၣ်ကစၢၢ်သ့အဃိဒီးမၤနၢၤတၢ်လီၤ. တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ် တၢ်ဘူၣ်တၢ်တီၤမ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် ကစၢၢ်မ့ၢ်ထီသနာ်က့န့ၣ် အဝဲန့ၣ်ကထီၣ်ဝဲန့ၣ်ကဖျိဝဲဒၣ်န့ၣ်လီၤ. အဝဲဒၣ်ပာ်လီၤသးဒ်န့ၣ် ဘၣ်ဆၣ်နာ်က့ဒီး တဲဝဲဒၣ် အဝဲထီၣ်ကစၢၢ်လီၤ. ထီၣ်စးထီၣ်ထီၣ်ဝဲဒၣ် ထီၣ်ဝဲဒၣ်ကစၢၢ်တဆီဘၣ်တဆီ တဆီဘၣ်တဆီ တဆီဘၣ်တဆီန့ၣ် တဲဝဲဒၣ် ထီၣ်တုၤလၢ ဒီတနံၤကျၢၤနီၤ ဒီတနံၤထီၣ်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  ပသ့ဝဲတုၤလၢတၢ်လူၢ်ခိၣ်တတုၤဒ်လၢ တၢ်လူၢ်ဒီခိၣ်လၢကဆၢထၢၣ်တၢ်လီၢ်ဘၣ်. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် တဲဝဲဒၣ်လဲၣ်န့ၣ် အဝဲထီၣ်ထီၣ်ပသ့ဒီးတၢ်ဆၢကတီၢ်လၢအဂီၢ်ဒုးတအိၣ်လၢၤဘၣ် တၢ်ခံလီၤလံ. ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ် ကဘၣ်ထီၣ်ကစၢၢ်ဒုးအိၣ်တ့ၢ်ဒၣ် ခီၣ်ခါဖိသၢခါလွံၢ်ခါဒီး ကထီၣ်ဘၣ်ကလီၤဘၣ်ဆၣ်သနာ်က့န့ၣ်ဒီး ထီၣ်ဝဲတကဲလၢၤဘၣ် မၤသးဒ်သိးလီၤဘှံးလီၤတီၤလၢာ်လံ ဘျီဒီး အဝဲဒၣ်န့ၣ် ဟ့ၣ်ဝဲ တဟ့ၣ်အစုစ့ၢ်ကီးဘၣ် အဝဲသ့ၣ်နီၣ်ထီၣ်က့ၤနတၢ်လဲၣ်န့ၣ် အဝဲအိၣ်ဒီးသ့ၣ်နီၣ်ဝဲဒၣ်ကစၢ်ယွၤလီၤ. တၢ်အံၤဒုးယထီၣ်ကစၢၢ်တဘၣ်ဒံးဘၣ်န့ၣ် ပှၤမတၤမၤစၢၤယၤသ့တဂၤလဲၣ်နီၤ. အဝဲဒၣ်သ့ၣ်နီၣ်ထီၣ်ဝဲကစၢ်ယွၤဒီး ကိးပသူထီၣ်ဝဲဒၣ်ဒ်လဲၣ်န့ၣ် ယွၤဧၢ မၤစၢၤယၤ မၤစၢၤယၤ နမ့ၢ်တမၤစၢၤယၤဒီးယကသံလီၤနီၤ. အဃိသတးမၤစၢၤယၤဒ်သိး ယထီၣ်ကစၢၢ်ယကဘါဝဲဒီးယကပူၤဖျဲးဒီးတၢ်ကီတၢ်ခဲသ့ၣ်တဖၣ်န့ၣ်စ့ၢ်ကီးန့ၣ်တက့ၢ်. ဒီးဖဲန့ၣ်အဆၢကတီၢ်ဒီး မၤတၢ်တဘျီဃီန့ၣ် လၢတၢ်တမုၢ်လၢ်အပူၤနီၤ အဝဲပျံၤတဘိန့ၣ် စၢဃာ်လၢအယီၢ်ဒ့, ဒီးအဝဲထံထီၣ်လၢအခၢၣ် အဆၢထၢၣ်ဝဲဒၣ်ဒီး အဆၢအိၣ်ဝဲဒၣ်လၢအခၢၣ်အယီၢ်ဒ့အခၢၣ်သးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ်ဒီး တၢ်ကလုၢ်ဟဲသိးထီၣ်ဝဲဒၣ်ဒ်လဲၣ်န့ၣ် ဖိခွါဧၢနီၤ, နတအဲၣ်ဒိးသံဘၣ်. အဝဲနၢ်ဟူတၢ်ကလုၢ်တဘျီဃီန့ၣ် အဝဲဒၣ်ဆိကမိၣ်ထီၣ်ဝဲလၢ တၢ်တဘျီအံၤဒ်ကစၢ်ယွၤဟဲလံဒီးကမၤစၢၤယၤလီၤ. အဃိန့ၣ် ပှဲၤဒီးတၢ်သူၣ်ခုသးခုလီၤ. ဒီးအဝဲမၤဝဲဒ်လဲၣ်န့ၣ် အဝဲသးခုလံဒီး နၢ်ဟူတၢ်ကလုၢ်ဒ်အဃိသတးဒီးသးခုလၢကစၢ်ယွၤ တၢ်ကမၤစၢၤအီၤတခါခါမး တၢ်ကမၤစၢၤအီၤလီၤ. ဘၣ်ဆၣ်နာ်က့န့ၣ် တုၤမ့ၢ်နၢ်ဟူတၢ်ကလုၢ်ဝံၤဒီး ပှၤတဲအီၤဒ်လဲၣ်န့ၣ် ပျံၤတဘိလၢနစၢဃာ်တ့ၢ်အီၤလၢနယီၢ်ဒ့န့ၣ် မၤတဲာ်ကွံာ်အီၤတက့ၢ်. ဒီးပျံၤတဘိလၢနစၢဃာ်အီၤလၢနယီၢ်ဒ့န့ၣ် ဝံသးစူၤမၤတဲာ်ကွံာ်အီၤတက့ၢ်. ဒီးဖဲန့ၣ်န့ၣ် ပှၤထီၣ်ကစၢၢ်တဂၤန့ၣ် အဝဲ တမၤတဲာ်ဝဲဘၣ်နီၤ, ခီဖျိတအိၣ်ဒီးတၢ်နာ်ကျၢၤမုဆူဘၣ်မ့ၢ်နီၤ, အဝဲတမၤတဲာ်ဝဲတဘူၣ်ဘၣ်. ကွၢ်လီၤအဖီလာ်ဒီး မ့ၢ်တၢ်လၢအလီၤပျံၤလီၤဖုးလီၤ. တၢ်နီၢ်နီၢ်ဟီန့ၣ် တၢ်ဖီလာ်တၢ်မနုၤမးတအိၣ်ဘၣ် အိၣ်ထဲထံလီၤ. ဘၣ်ဆၣ်နာ်က့န့ၣ် အဝဲမၤတဲာ်ဝဲပျံၤလၢအယီၢ်ဒ့ပူၤ အယီၢ်ဒ့လိၤန့ၣ် မၤသီၣ်တဲာ်ဝဲတဘူၣ်ဘၣ်. အဃိသတးဒီးတမၤတဲာ်ဝဲဘၣ်. ဒီးဖဲန့ၣ်န့ၣ် ပမ့ၢ်တဲလၢအဖုၣ်ဒီးအဝဲဒီး ခီဖျိလၢတမၤတဲာ်ဝဲပျံၤတဘိလၢတၢ်ကလုၢ်သီၣ်လၢအဝဲအဂီၢ်အဃိန့ၣ် အဝဲန့ၣ် အကတၢၢ်န့ၣ် အသးသမူန့ၣ် ကွံာ်ဟးထီၣ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. အဝဲမ့ၢ်တၢ်ဒိဖိတခါ လၢကဲထီၣ်စ့ၢ်ကီးတၢ်မၤလိလၢပဂီၢ်လီၤ. လၢပတၢ်အိၣ်မူအပူၤ တၢ်ကီတၢ်ခဲ တၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. တဘျီဘျီန့ၣ် ပဘၣ်မၤန့ၣ် ပမၤပသးဒ့ဒီအိၣ်ဝဲ ဒီးအကတၢၢ်န့ၣ်အိၣ်ဝဲဒၣ်လၢ ပတုၤလၢတၢ်ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးတဘျီတခီၣ်န့ၣ် ပလီၤဂာ်ဒ်ပှၤထီၣ်ကစၢၢ်တဂၤအံၤအသိးစ့ၢ်ကီးန့ၣ်လီၤ. ပစံးလၢန့ၣ် ပစံးလီၤပသးလၢ ပယွၤအပူၤ ဘၣ်ဆၣ်န့ၣ် ပနာ်လီၤပသးနီၤ တဘျီဘျီန့ၣ် ပသ့ၣ်ညါလၢ ခီဖျိလၢပတအိၣ်စဲဘူးဒီးယွၤ လီၤတံၢ်လီၤဆဲးဘၣ်. မ့မ့ၢ်တခီန့ၣ် ပစံးလီၤပသးလၢ ပဂံၢ်ပဘါအိၣ်လီၤ, ပမၤနၢၤတၢ်သ့လီၤ, ပတၢ်ကူၣ်ဘၣ်ကူၣ်သ့အိၣ်လီၤ, ပကျိၣ်ပစ့အိၣ်အဃိသတးဒီး ပမၤနၢၤတၢ်သ့ခဲလၢာ်န့ၣ် န့ၣ်တမ့ၢ်ဘၣ်. အဃိသတးဒီး ပှၤသ့ၣ်တဖၣ်န့ၣ် ပတဲသ့လၢပှၤလၢအဃၣ်ကွံာ်န့ၣ်လီၤ. ပှၤတဂၤအတၢ်အိၣ်သးတဖၣ်အဂံၢ်အဘါအစိကမီၤ တၢ်သ့ၣ်တဖၣ်အံၤန့ၣ် ကတၢၢ်သ့လၢပှီၤဝဲသ့န့ၣ်လီၤ. တလၢပှဲၤစ့ၢ်ကီးဘၣ်. အဃိသတးဒီး ဘၣ်ဟ့ၣ်လီၤပသးဆူ ယွၤအအိၣ်န့ၣ် ပဘၣ်ဆီၣ်လီၤပသး ပဘၣ်စဲဘူးဒီးယွၤလၢာ်လၢာ်ဆ့ဆ့ ဒ်သိးပကလဲၤခီဖျိကွၢ်ဆၢၣ်မဲာ်ခါဆူညါအဂီၢ်လီၤ. လီၤလီၤဆီဆီပဘၣ်အးလီၤပသး ပနီၢ်ခိလၢယွၤအစုပူၤ ဒ်သိးပကမၤနၢၤခါဆူညါတၢ်အိၣ်သးသ့ၣ်တဖၣ်လၢပကကွၢ်ဆၢၣ်မဲာ် တၢ်အပူၤလီၤ. ဖဲလံာ်ရိမ့ၤအဆၢဒိၣ် 12 အဆၢဖိ 1 စံးဝဲဒၣ်, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသးလၢအမ့ၢ်သုတၢ်မၤအဂံၢ်အဘါအဃိန့ၣ်လီၤ. ယွၤသးလီဝဲလၢပဘၣ်အိၣ်မူလၢတၢ်အးလီၤပသးဆူယွၤအစုပူၤ, ခီဖျိတၢ်ဘၣ်ယွၤအသးနီၢ်နီၢ်လၢပတၢ်မၤဂ့ၤတဖၣ်အပူၤန့ၣ်လီၤ. အဃိသတးဒီး တဟါညါအံၤမ့ၢ်ဒၣ်တၢ်ကတိၤဟ့ၣ်ဂံၢ်ဘါတဆံးတက့ၢ်, တၢ်ဒုးသ့ၣ်နီၣ်ထီၣ်လိာ်ပသးတဆံးတက့ၢ်, တၢ်ဂ့ၢ်တၢတဘီလၢအစံးဘၣ်ပှၤလၢ ပကဘၣ်ကွၢ်ဆၢၣ်မဲာ်ဃုာ်ဒီးတၢ်နာ်နီၢ်နီၢ်, တၢ်ခါဆူညါအတၢ်အိၣ်မူန့ၣ် ပဘၣ်အိၣ်ဒီးတၢ်နာ်နီၢ်နီၢ်လီၤ. ပသ့ၣ်ညါပဝဲကိးဂၤဒဲးလီၤ ပတဲအါဒံအလီၢ်တအိၣ်ဘၣ်, အါလၢပှၤနၢ်ပၢၢ်ကိးဂၤဒဲးလီၤ အိၣ်ထဲသရၣ်သမါအဃိသတးဒီး တဲအါအလီၢ်တအိၣ်ဘၣ်, ယနာ်လၢသုနီၤဖးပဲာ်ဖးဘၣ်ကိးဂၤဒဲးစ့ၢ်ကီးန့ၣ်လီၤ. ခံဘီတဘီန့ၣ် ပကကွၢ်ဆၢၣ်မဲာ်လၢတၢ်ဟ့ၣ်လီၤသးနီၢ်နီၢ်လၢအစုပူၤလီၤ. ပကဘၣ်ဟ့ၣ်လီၤပသးလၢယွၤအစုပူၤလၢာ်လၢာ်ဆ့ဆ့, ဒီးပဘၣ်အိၣ်ဒီးတၢ်နာ်နီၢ်နီၢ်, ဒီးပကဘၣ်ရ့ဒီးယွၤ ပကဘၣ်အိၣ်စဲဘူးဒီးကစၢ်ယွၤမး, ပသ့ၣ်ညါလၢကစၢ်ယွၤအိၣ်ဘူးဒီးပှၤန့ၣ်လီၤ. အဃိသတးဒီး မုၢ်တဟါညါအံၤန့ၣ် လၢတၢ်ကတိၤတအါတစှၤဘၣ်အပူၤဒီး ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးကဆိၣ်ဂ့ၤက့ၤပဝဲကိးဂၤဒဲး, ဒီးပနၢ်မ့ၢ်တပၢၢ်လီၤ ပယတဲတၢ်မ့ၢ်တစဲး မ့ၢ်တလဲ မ့ၢ်တလၢတပှဲၤသနာ်က့ဒီး သုကမၤအါထီၣ်ဒီးသုကမၤလၢပှဲၤဒၣ်ဝဲလၢသုသူၣ်ကံၢ်သးလဲအပူၤ, မ့ၢ်တၢ်ဆၢဂ့ၤဆၢဝါလၢဆၢကတီၢ်ဒီးနၤခဲန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်လၢ တၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ. ယဲန့ၣ် ယသးဝံၣ်တၢ်ယကလုၢ်ဒ်န့ၣ်လီၤ. ဘၣ်ဆၣ်သနာ်က့ ယဝၤသနာ်အိၣ်, အဝဲန့ၣ်တၢ်သးဝံၣ်န့ၣ် တုၤခဲအံၤန့ၣ် ခွါယံာ်န့ၣ် တလီၤတူာ်လီၤကာ်နီတဘျီဘၣ် မ့ၢ် ပှၤမ့ၢ်တဲ သရၣ်မုၣ်လၢဝါန့ၣ် မ့ၢ်တဲအညါ ဃုတၢ်သးဝံၣ်ခွါယံာ်နီၤ, ယကဃု ယကဃု, တၢ်ဂၤဒ်ယမၤတသ့ဘၣ် မ့ၢ်လံာ်သးဝံၣ်ဒ်ယမၤသ့ ယကသးဝံၣ် ယကဃု, ပမၤသကိးတၢ်လၢမုၢ်တြီၢ်သၢနံၣ် 18 နံၣ်န့ၣ် မ့ၢ်ဝဲတၢ်သးဝံၣ်န့ၣ် တဆူၣ်သးဂ့ၤတုၤခဲလၢာ် ဘၣ်ဆၣ်သနာ်က့ဒီး လၢကျဲတနၢ်တပၢၢ်ပူၤဒီး ခီဖျိယအိၣ်ဒီးတၢ်ဘၣ်ဒိဘၣ်ထံး ဒီးကစၢ်ယွၤဘျုးဖှိၣ်ဒီးခဲဒီး ယတၢ်ကိညၢ် ဘၣ်ဆၣ်သနာ်က့ တမ့ၢ်တၢ်လၢတၢ်ပှဲၤဒံးဘၣ်, တၢ်သူၣ်သးဆၢန့ၣ် မၤဖုထီၣ်ပသးနီၤ. အဃိသတးဒီး မုၢ်တဟါညါစ့ၢ်ကီးလၢတၢ်ကစီၣ်ဆီၣ်ထွဲက့ၤ တၢ်သးဝံၣ် ယကသးဝံၣ်စ့ၢ်ကီး တၢ်သးဝံၣ်ဖိတယုၢ်လၢလံာ်သးဝံၣ်ဖးဒိၣ်အပူၤစ့ၢ်ကီးန့ၣ်လီၤ. ယတၢ်သူၣ်လီၤ ယွၤကဆိၣ်ဂ့ၤက့ၤပဝဲကိးဒံနီၢ်ဒဲးန့ၣ်တက့ၢ်. တၢ်ဘျုးဒိၣ်မး.